လီၤညီမး, ဘၣ်သ့ဘီဒီးသဲးဖီ ဘၣ်မၤတၢ်မနုၤတၢ်မနုၤ ဘၣ်သ့ပၢသ့ဆၢဒီး အနံၣ် 20 ဝဲလၢကီၢ်လီၤ အါလီၤဘျီဒီး ပှၤကညီန့ၣ်ဘၣ်ပၢတုၤထီၣ်က့ၤဟီၣ်ခိၣ်လၢ နကိးန့ၣ်ကီၢ်လီၤဝဲမ့ၢ်အနံၣ် 20 နကတၢၢ်ကလိန့ၣ်ပျီ နတၢ်ဘၣ်ဟံးလၢကီၢ်လီၤအခွါတဂၤဟါနီၤမ့ၢ်, ဘၣ်ဟံးလၢကီၢ်လီၤအခွါတဂၤဟါနီၤ, စ့ဘံကဲနီၤ, အဲအီနီၤ, ဒီးပှၤကညီဒီး ပှၤကညီမ့ၢ်န့ၢ်ကီၢ်ဘၣ်တဲဘၣ် ပှၤကညီဒီးပိၢ်န့ၣ်ဒုးလီၤသးတမုၢ်ထူၣ်န့ၣ်မး, တဲဒၣ် တဝၤဖံးဆါဂၤအံၤ ထံၣ်လီၤပမၤအနီၢ်ကစးဒီးပနၤ ပမၤလံၤကါလၢ အဃိန့ၣ် ပယီၤန့ၣ် တလၢပနါပနါစံးလၢဟီၣ်ခိၣ်တူၢ်လၢဘျီန့ၣ် ကဘၣ်ခီသ့ရၢၢ်ခၢၣ် ရၢၢ်ခၢၣ် ကဆဲးထူၣ်တုၤလီၤဃဲၤခိၣ်လၢ ဃဲၤတူၢ်လၢပယီၤကြၢးန့ၣ် ပယီၤယၤဝံၤလၢ